တနံၤညါအံၤ ပကမၤလိဘၣ်ဃးဒီး ကစၢ်ယွၤန့ၣ်ဂ့ၤဝဲ, ကစၢ်ယွၤန့ၣ်ဂ့ၤဝဲ. လၢဟီၣ်ခိၣ်ချၢအံၤန့ၣ် ပှၤစူၢ်နာ်တၢ်ဖိအိၣ်ဒီဒူၣ်ဒံးလၢအနာ်ဝဲဒၣ်လၢကစၢ်ယွၤန့ၣ်န့ၣ် တဂ့ၤထဲန့ၣ်ဘၣ်. အနာ်ဒံးဝဲဒၣ်လၢကစၢ်ယွၤန့ၣ် ဟ့ၣ်ယၤတၢ်ဆူးတၢ်ဆါ, တၢ်ဆူးတၢ်ဆါန့ၣ် ဟဲလၢကစၢ်ယွၤ. အနာ်ဒံးဝဲဒၣ်လၢကစၢ်ယွၤန့ၣ်န့ၣ် အဲၣ်ဒိးမၢယအိၣ်မူဖှီၣ်ဖှီၣ်ယာ်ယာ်. အနာ်ဝဲဒ်န့ၣ်တပှၢ်တၢၢ်, ဒီးအနာ်ဝဲဒၣ်လၢ ပကဲဝဲခရံာ်ဖိန့ၣ် ပဘၣ်အိၣ်မူဆီၣ်လီၤသး, ပဘၣ်အိၣ်မူလီၤဖှီၣ်ဖှီၣ်ယာ်ယာ် အီၣ်ဘျဲဘျဲတဘျဲဘျဲ, အနာ်ဝဲဒၣ်ဒ်န့ၣ်လီၤ. နာ်က့ဟီဒုန့ၣ် နမ့ၢ်ဟးတဲပှၤကညီလၢနကစၢ်ယွၤဂ့ၤဝဲ, နာ်က့ဟီဒု နပှ့ၤအီၣ်စၢၤနဖိတၢ်ဆၢထံဒီးတန့ၢ်, နပှ့ၤအီၣ်စၢၤနဖိကိးဒီးတန့ၢ်, မုၢ်ဂုာ်မဲမ့ၢ်ဟဲလၢနအိၣ် လိၣ်ဘၣ်တၢ်မၤစၢၤ 10 20 ယဲ မ့ၢ်နဟ့ၣ်မၤစၢၤယၤန့ၣ်ယၤ, နဟ့ၣ်ဒီးတန့ၢ်. အန့ၣ်လီၤဒု နဟးတဲပှၤဂၤလၢနကစၢ်ယွၤန့ၣ်ဂ့ၤဝဲဒု အတလီၤပလိာ်ဘၣ်နီၤ, တလီၤပလိာ်ဘၣ်. နတဲလၢနကစၢ်ယွၤဂ့ၤဝဲဒီး, အဃိန့ၣ်န့ၣ် ပှၤနာ်ကမၣ်ဒံးဝဲဒၣ်တၢ်အံၤန့ၣ်အိၣ်ဒီဒူၣ်နီၤ, ခီဖျိလၢအနာ်ကမၣ်တၢ်အံၤန့ၣ်အဃိန့ၣ် အတနာ်ဝဲဒၣ်လၢကစၢ်ယွၤန့ၣ်ဂ့ၤဝဲနီၢ်ကီၢ်ကီၢ်ဘၣ်အဃိန့ၣ်န့ၣ်, ခီဖျိလၢတသ့ၣ်ညါဝဲဒၣ်လၢကစၢ်ယွၤန့ၣ် အဂ့ၤဝဲနီၢ်ကီၢ်ကီၢ်အဃိန့ၣ် အတၢ်နာ်တအိၣ်ဘၣ်. တၢ်တသ့ၣ်ညါဝဲလၢကစၢ်ယွၤဂ့ၤဝဲအဃိန့ၣ် အနာ်ဝဲဒၣ်လၢကစၢ်ယွၤကဟ့ၣ်အီၤ provision ကမၤစၢၤအီၤမတၤန့ၣ် အတၢ်နာ်ယဲန့ၣ်တအိၣ်ဘၣ်. နမ့ၢ်သ့ၣ်ညါနီၢ်ကီၢ်ကီၢ်လၢကစၢ်ယွၤဂ့ၤဝဲမး နတၢ်နာ်န့ၣ်လူၤပိာ်ထွဲထီၣ်ဝဲဒၣ်အခံမး. နမ့ၢ်တသ့ၣ်ညါလၢကစၢ်ယွၤဂ့ၤဝဲန့ၣ်န့ၣ် နတၢ်နာ်လၢနာ်လၢ ယကစၢ်ယွၤကမၤစၢၤယၤလီၤ, ယကစၢ်ယွၤဂ့ၤဝဲလီၤန့ၣ်န့ၣ် အကဲအီၤသးတသ့ဘၣ်နီၤ. အဃိန့ၣ် ပှၤခရံာ်ဖိလၢအလဲၤခီဖျိဘၣ် ကစၢ်ယွၤတၢ်မၤဂ့ၤလၢတၢ်အိၣ်မူပူၤနီၢ်နီၢ်ကီၢ်ကီၢ်နီၤ. ပှၤခရံာ်ဖိ ယနာ်လၢပှၤခရံာ်ဖိလၢအသ့ၣ်ညါယွၤနီၢ်ကီၢ်ကီၢ်, အမၤန့ၢ်ကစၢ်ယွၤနီၢ်ကီၢ်ကီၢ်, အသ့ၣ်ညါကစၢ်ယွၤနီၢ်နီၢ်ကီၢ်ကီၢ်လၢအသူၣ်ကံၢ်သးလဲ, ဒီးမ့ၢ်ပှၤလၢပျံၤယွၤ, မ့ၢ်ပှၤလၢလူၤကစၢ်ယွၤ ဃုကစၢ်ယွၤအမဲာ်နီၢ်နီၢ်ကီၢ်ကီၢ်န့ၣ်န့ၣ်, ပှၤသ့ၣ်တဖၣ်အံၤန့ၣ် တၢ်အိၣ်မူအီၣ်ကုၢ်အီၣ်ပှဲၤကိးဂၤဒဲးလီၤ. တၢ်အိၣ်မူအီၣ်ကုၢ်အီၣ်ပှဲၤကိးဂၤဒဲး, တၢ်အိၣ်မူဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးလီၤ. အဃိန့ၣ် ပှၤခရံာ်ဖိလၢအလဲၤခီဖျိဘၣ်ကစၢ်ယွၤ အတၢ်မၤဂ့ၤနီၢ်နီၢ်ကီၢ်ကီၢ်န့ၣ်န့ၣ် နမ့ၢ်ထံၣ်အီၤန့ၣ် ညီနုၢ်အဝဲ အအဲၣ်ဝဲဒၣ်ကတိၤကတိၤကစၢ်ယွၤအဂ့ၢ်, နမ့ၢ်ဟးထံၣ်အီၤန့ၣ် အဝဲအိၣ်ကတိၤဒိၣ်ကစၢ်ယွၤအဂ့ၢ်လံ, အဝဲကတဲ ဟ့ၣ် ကစၢ်ယွၤမၤစၢၤယၤတၢ်အဝဲန့ၣ်, မဟါတနံၤ ကစၢ်ယွၤမၤစၢၤယၤတၢ်အဝဲန့ၣ် အဝဲကတဲဝဲလီၤ. ဟးကတိၤဒိၣ်ဝဲဒၣ်ကစၢ်ယွၤအဂ့ၢ်လၢတၢ်အိၣ်မူပူၤ. တဘျီဃီနကနၢ်ဟူအဝဲ သးဝံၣ်ကိးသတြီၤကစၢ်ယွၤလံ, စံးထီၣ်ပတြၢၤကစၢ်ယွၤ, ကိးလီၤ Hallelujah, Amen, စံးထီၣ်ပတြၢၤကစၢ်ယွၤ ထံၣ်လိာ်သး, နကထံၣ်ဒ်န့ၣ်. ဒီးနမ့ၢ်ထံၣ်ဝဲဒၣ် ပှၤခရံာ်ဖိကန့ၣ်တကလုာ်န့ၣ် နတဘၣ်မဲာ်လီၤစဲၤဘၣ်, နဘၣ်သးခုကၠီ. တဘျီဃီပှၤတနီၤတဲဝဲဒၣ်လၢ ဟ့ၣ် ပှၤတဂၤအိၣ်ဟူးထီၣ်ဟူးထီၣ်ဒီးကိးထီၣ်ဒီးကစၢ်ယွၤဒီးလံ, ပှၤဂၤဟူးထီၣ်ဟူးထီၣ်ဒီးကိးထီၣ်ဒီးကစၢ်ယွၤဒီးလံ, ကနၣ်ဘျဲလံလဲၣ်, နနၢ်ဟူတဲယၤန့ၣ်အိၣ်ဧါ, ဘၣ်သ့ၣ်သ့ၣ်ကအိၣ်. နာ်က့ဟီဒု နတဘၣ်မၤဒ်န့ၣ်ဘၣ်. နမ့ၢ်ထံၣ်ပှၤတဂၤလၢ ကစၢ်ယွၤမၤတၢ်လၢအတၢ်အိၣ်မူပူၤ, ဒီးအဝဲကတိၤဒိၣ်ကစၢ်ယွၤ, သးခုလၢကစၢ်ယွၤအပူၤ, သးဝံၣ်စံးထီၣ်ပတြၢၤကစၢ်ယွၤ, ဘၣ်သ့ၣ်တနီၤကျါကဒဲစုပီၢ်ခီၣ် ယူၤစုဂဲၤကလံၣ်ပၢ်ကဝ့ၤမတၤ, နာ်က့န့ၣ်န့ၣ် နဘၣ်သးခုကၠီ, နတဘၣ်ပာ်လီၤမဲာ်လီၤစဲၤမတၤဒ်န့ၣ်ဘၣ်. ဘၣ်မနုၤအဃိလဲၣ်န့ၣ် တနံၤညါအံၤန့ၣ် ယဟဲဖးဖျါသုလံာ်စီဆှံနီၤ, ပှၤတဂၤလၢလဲၤခီဖျိဝဲလၢနီၢ်ကစၢ်နီၢ်နီၢ်န့ၣ် မ့ၢ်ဒၣ်စီၤဒၤဝံး. စီၤဒၤဝံးန့ၣ် တဘျီဃီမ့ၢ်ပှၤဖှီၣ်လီၤ. အကဲဝဲဒၣ်ပှၤဖှီၣ်လီၤ, တမ့ၢ်ပှၤကဲဒိၣ်ဘၣ်. နယတဖှီၣ်လီၤစိၤဘၣ်နီၤ, စီၤပၤစီၤဒၤဝံးန့ၣ် တုၤလၢဆၢကတီၢ်တုၤအီၤဘျီဒုန့ၣ် ကစၢ်ယွၤစိာ်အိၣ်ဖီထီၣ်, အဝဲဟံးဃာ်ဝဲဒၣ်တၢ်နာ်ဝဲန့ၣ် နီၢ်နီၢ်ကီၢ်ကီၢ်လၢ သ့ၣ်ညါလၢကစၢ်ယွၤန့ၣ်ဂ့ၤဝဲ. အီၤန့ၣ် တဘျီဃီမ့ၢ်ပှၤလၢအဖှီၣ်တကးဒံးဘၣ်န့ၣ် အဒုၣ်ဒါလူၤမၤသံအီၤ, လူၤဃုကူၣ်အီၣ်ကူၣ်သီအီၤ ဒီဒူၣ်ဒီထၢ. နာ်က့ အဝဲကွဲးဒၣ်ဒ်လဲၣ်, ကစၢ်ယွၤထီၣ်ဘၣ်အသးလၢကွဲးဒၣ်ဒ်လဲၣ်. တဲဒၣ်ဖဲစံးထီၣ်ပတြၢၤ 34 ဆၢဖိ 1 တုၤလၢ 14 နီၤ, စံးထီၣ်ပတြၢၤ 34 ဆၢဖိ 1 တုၤလၢ 14, ယကစံးထီၣ်ပတြၢၤယွၤကိးဆၢကတီၢ်ဒဲး, ယတဆိကတီၢ်လၢယတၢ်စံးထီၣ်ပတြၢၤအီၤဘၣ်. တဲဒၣ်ယက bless, ယကစံးထီၣ်ပတြၢၤကစၢ်ယွၤ all the times. ဘျီဒုန့ၣ် တၢ်စံးထီၣ်ပတြၢၤန့ၣ် ကအိၣ်လၢယကိာ်ပူၤထီဘိ. တၢ်စံးထီၣ်ပတြၢၤနီၤ တမ့ၢ်တၢ်တဲအီၣ်ပှၤဂ့ၢ်, တမ့ၢ်တၢ်ဆိၣ်တၢ်ထုတၢ်မတၤဘၣ်, လၢကိာ်ပူၤန့ၣ် တၢ်စံးထီၣ်ပတြၢၤကစၢ်ယွၤ. မ့ၢ်ထံၣ်လိာ်သးမဲာ်သကိးမဲာ်နာ်က့န့ၣ် စံးထီၣ်ပတြၢၤလိာ်သး တဲထဲတၢ်လၢအဂ့ၤသ့ၣ်တဖၣ်. ဘျီဒုတဲဒၣ်ဒ်လဲၣ်, ယကစံးထီၣ်ပတြၢၤအီၤလၢအတၢ်မၤတ့ၢ်ဝဲအဃိ, ဖဲကဘၣ်ကျိးထံဝဲဒၣ်လၢယကကတိၤဒိၣ်နီၤ, ဖဲန့ၣ်တၢ် boast, ယကကတိၤဒိၣ်ဝဲဒၣ်ကစၢ်ယွၤ, တမ့ၢ်ကတိၤဒိၣ်လီၤကစၢ်သးဘၣ်, တမ့ၢ်ကတိၤဒိၣ်လီၤကစၢ်သရိာ်ဘၣ်, တမ့ၢ်ကတိၤဒိၣ်လီၤလၢကစၢ်တၢ်ဂံၢ်တၢ်ဘါဘၣ်နီၤ, ကတိၤဒိၣ်ဝဲဒၣ်ကစၢ်ယွၤ. ဘျီဒုဖဲအံၤန့ၣ် တဲဝဲဒၣ်မ်ပှၤလၢအဆီၣ်လီၤသး ကဘၣ်ကျိးထံဒၣ်ယန့ၣ်, မ်ပှၤလၢအဆီၣ်လီၤသး the humble, ဖဲအံၤတဲဒၣ်လၢမ်ပှၤလၢအဘၣ်တၢ်မၤနးမၤဖှီၣ်, ကျိးထံဝဲကမၣ်နီၤ ဖဲန့ၣ် ကဘၣ်တဲဒၣ်မ်ပှၤလၢအဆီၣ်လီၤသးန့ၣ် ဒိကနၣ်ဒီးသးခုဃုာ်တက့ၢ်. နမ့ၢ်ထံၣ်ပှၤလၢအဲၣ်ကစၢ်ယွၤ စံးထီၣ်ပတြၢၤကစၢ်ယွၤလီၤသးစီၤဒၤဝံးန့ၣ်န့ၣ် နဘၣ်ဆီၣ်လီၤနသးဒီးသးခုဃုာ်ဒီး တဲဖျါယွၤအတၢ်ဒိၣ်တၢ်မုၢ်ဃုာ်ဒီးယၤ, မ်ပစံးထီၣ်ပတြၢၤသကိးအမံၤတက့ၢ်. တၢ်ကဲထီၣ်သးအိၣ်တဘျီဆၢကတီၢ်ဖဲခါန့ၣ် စီၤဒၤဝံးန့ၣ် အဝဲမ့ၢ်ပှၤလၢအဲၣ်ကစၢ်ယွၤ စံးထီၣ်ပတြၢၤကစၢ်ယွၤ ဂဲၤကလံၣ်လၢကစၢ်ယွၤအမဲာ်ညါ, ဘျီဒုးပှၤအိၣ်တဂၤလၢမ့ၢ်ဝဲဒၣ်အမါ, အမါန့ၣ်န့ၣ် ထံၣ်ဝဲလၢဒုး ဝ့ၢ် ပှၤတဂၤကဲလၢကၠီၤလိၣ်ကၠီၤပၤဒီး မၤထီၣ်သးဟါ အသူးသ့ၣ်လၤကပီၤတအိၣ်လဲၣ်, ဆ့ၣ်နီၤပှၤသညူးသပှၢ်မး, မၤဝဲသးလီၤပှၤသူၣ်က့သးပှၢ်မး, အမါသးအိၣ်န့ၣ်ကအိၣ်ယါန့ၣ်. အဃိန့ၣ်န့ၣ် ယကဖးပၠးသုတၢ်ကဲထီၣ်သးဒ်လဲၣ်လၢခံန့ၣ်နီၤ. 2 ၡမူၤအ့လး ခိၣ် 6 ဆၢဖိ 14 တုၤလၢ 16, စီၤဒၤဝံးကူဒၣ်ထဲတၢ်ကံးညာ် လုးဖီဝါကဆါဖိတဘ့ၣ်လၢအယီၢ်ဒ့လိၤ, ဒီးဂဲၤကလံၣ်လၢသူၣ်လၢာ်သးလၢတၢ်မၤလၤကပီၤယွၤအဂီၢ်န့ၣ်လီၤ. လၢတၢ်သူၣ်လၢာ်သးလၢာ်လီၤ. တခဲဘၣ်ပှၤခိၣ်ပှၤဃၢၤကထံၣ်ယၤလဲၣ်. မၤသးဒ်န့ၣ်ဒီး အဝဲဒီးကယဲၢ်ပှၤအံၣ်စရ့လးဖိခဲလၢာ် က့ၤစိာ်ထီၣ်ယွၤအတၢ်အၢၣ်လီၤအီလီၤအတလါစီဆှံဆူဝ့ၢ်ယရူၤၡလ့ၣ်အအိၣ်. ယွၤတလါစီဆှံန့ၣ် အခီပညီကစၢ်ယွၤ presence လီၤ. ဆၢကတီၢ်ဖဲတခါန့ၣ် ကစၢ်ယွၤ presence အိၣ်ဝဲဒၣ်ဖဲယွၤတလါစီဆှံဖဲန့ၣ်. မ့မ့ၢ်လၢပဆၢကတီၢ်ခဲအံၤဒ်န့ၣ် ဖဲပကွဲမုာ်ဒၣ်ယွၤသးစီဆှံလၢပသိးပကျါန့ၣ် အခီပညီယွၤတလါစီဆှံအိၣ်ဖဲလီၤ. မ့ၢ်တဲလၢနၢ်ပၢၢ်ညီညီန့ၣ် အဃိန့ၣ် ပကဘၣ်သူၣ်ခုသးခုဖဲကစၢ်ယွၤ presence အိၣ်ဝဲဒၣ်ဖဲဖဲ ဒီးတၢ်သူၣ်ခုသးခု အတၢ်ကိးပသူထီၣ် ဒီးကွဲၤတဖၣ်အသီၣ်န့ၣ်လီၤ. တုၤတလါစီဆှံန့ၣ်ဘၣ်တၢ်က့ၤစိာ်နုာ်အီၤဆူဝ့ၢ်ပူၤဒီး စီၤစီလူးအဖိမုၣ်နီၢ်မံၤကၤလး ကွၢ်ဃီၤတၢ်လၢအပဲတြီဖိဒီး ထံၣ်ဘၣ်စီၤပၤစီၤဒၤဝံးဂဲၤကလံၣ် ဒီးစံးဝ့ၤစံးဝီၤလၢယွၤအမဲာ်ညါသတးဒီး ပိာ်မုၣ်န့ၣ်အသးဘၣ်အၢအီၤလၢအသးကံၢ်ပူၤန့ၣ်လီၤ. အသးဘၣ်အၢအီၤ, မ့မ့ၢ်လၢကီၤလၤဝါကျိာ်ဒီး အထံၣ်ဆံးဝဲဒၣ် contempt တုၤလၢအမါထံၣ်ဝဲဒၣ် ဟ့ၣ် ယဝၤဒီးကဲလၢကၠီၤလိၣ်ကၠီၤပၤဒီး ကွၢ်ကၠိအဝဲမၤထီၣ်သးဟါ လၢဒ်သိးထံၣ်တလီၤဝဲန့ၣ် ဒီးပှၤတဂၤအဲၣ်ကစၢ်ယွၤ ဂဲၤကလံၣ်လၢကစၢ်ယွၤအမဲာ်ညါ သးခုလၢကစၢ်ယွၤအမဲာ်ညါ စံးထီၣ်ပတြၢၤကစၢ်ယွၤ, နကဘၣ်ဆီၣ်လီၤနသး နမ့ၢ်ထံၣ်န့ၣ် ဒီးနဘၣ်သးခုဃုာ်ဒီးအီၤ, တမ့ၢ်လၢဟ့ၣ် ပှၤဂၤဟူထီၣ်ဟူထီၣ်တဲဒီးကစၢ်ယွၤအဂ့ၢ်ဒီးလံ ဟူထီၣ်ဟူထီၣ်ဟူထီၣ် သးဝံၣ်ဒီးတၢ်ဒီးလံ ဘၣ်ယၤတမုာ်ဘၣ် နတဘၣ်မၤယၤန့ၣ်ဘၣ်. အဃိန့ၣ် တဘၣ်ဟးတဲနါစိၤတၢ်တဂ့ၤနီၤ ပလီၢ်နသးဒ်သိးနမ့ၢ်ထံၣ် ပှၤစံးထီၣ်ပတြၢၤကစၢ်ယွၤလၢဆ့ၣ်နီၤဂၢၢ်ဂၢၢ်ဒီးအိၣ်, ပှၤလၢဂဲၤကလံၣ်ပၢ်ကဝ့ၤဒီးအိၣ်, ပှၤလၢဒဲစုဖီၣ်ခီၣ်ဒီးအိၣ်န့ၣ် ကွၢ်လီၤဃဲၤလီၤ တဘၣ်ကတိၤနါစိၤတဂ့ၤ, တဘၣ်ကတိၤနါစိၤတဂ့ၤ သးခုဃုာ်ဒီး နၢ်ဟူဝဲဒၣ်ကစၢ်ယွၤကလုၢ်ကထါတနံၤညါအံၤလံ ဖးထီၣ်ပၠးသုလံ. အဃိန့ၣ် အကဲထီၣ်တၢ်ထူၣ်ဖျဲးဖးဒိၣ်ဒီးတခါလၢပဝဲဒၣ်ဂီၢ်ကိးဂၤဒဲး တဘျီခါပမ့ၢ်တသ့ၣ်ညါဘၣ်န့ၣ်န့ၣ် ပဟးကတိၤနါစိၤဘၣ်တၢ် တုၤလၢပကတိၤနါစိၤဘၣ်တၢ်လၢဒုး မတၤလီၤ ပအိးထီၣ်တြဲၤလၢတၢ်ကီတၢ်ခဲဟဲဘၣ်ကဒါအံၤပှၤလီၤ. ခီဖျိလၢပတသ့ၣ်ညါတၢ်မ့ၢ်တၢ်တီဘၣ်. တုၤလၢပမ့ၢ်သ့ၣ်ညါတၢ်မ့ၢ်တၢ်တီအါထီၣ်အါထီၣ်အါထီၣ်လၢန့ၣ် ပစးထီၣ်ပံးက့ၤပတြဲၤတဘ့ၣ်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  အဃိန့ၣ် တၢ်ကီတၢ်ခဲန့ၣ် စှၤလီၤတဘ့ၣ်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 . အဃိန့ၣ် စဲးလဲၤဒီးလၢအဆၢဖိ 20 တုၤလၢ 23, 2 ၡမူၤအ့လး 6, 20 တုၤလၢ 23. တၢ်န့ၣ်ဝံၤအလီၢ်ခံ ဖဲစီၤဒၤဝံးက့ၤဆူအဟံၣ်, ဒ်သိးကဆၢဂ့ၤဆၢဝါအဟံၣ်ဖိဃီဖိန့ၣ် နီၢ်မံၤကၤလးဟးထီၣ်လၢကသဂၢၢ်အီၤအဂီၢ်လီၤ. ပိာ်မုၣ်န့ၣ်စံးဝဲ, တနံၤအံၤ ကီၢ်အံၣ်စရ့လးအစီၤပၤ မၤဒိၣ်ထီၣ်အမံၤတဖျၢၣ် လၢအဂီၢ်ဒၣ်ဝဲန့ၣ်လီၤ. အဝဲပာ်ဖျါထီၣ်တ့ၢ်အသးဒ်တၢ်ပျုၢ်တဂၤအသိး, နကွၢ်ကတိၤတၢ်န့ၣ် တဲဒၣ်သးဝၤဂၤမၤသးလီၤသးတၢ်ပျုၢ်လီၤတဲဒၣ်, ပှၤတဂၤစံးထီၣ်ပတြၢၤကစၢ်ယွၤလၢသူၣ်လၢသးဒီး လဲၤတဲလၢတၢ်ပျုၢ်တၢ်နါစိၤ လၢအဝဲအပဒိၣ်ပပှၢ်တဖၣ်ဒီးအကုၢ်ပိာ်မုၣ်တဖၣ်အမဲာ်ညါန့ၣ်လီၤ. စီၤဒၤဝံးစံးဆၢဝဲဒၣ်, ယဂဲၤကလံၣ်ဒ်သိးယကမၤလၤကပီၤယွၤ, ပှၤလၢအဃုထၢထီၣ်ယၤလၢနပၢ် ဒီးအဟံၣ်ဖိဃီဖိအလီၢ်, အမံၤပှၢ်န့ၣ်ကဲစီၤပၤစီၤစီလူးလီၤမးတဘျီခါန့ၣ်နီၤ, ဒ်သိးကဒုးကဲထီၣ်ယၤလၢပှၤဂီၢ်မုၢ်အခိၣ်အနၢ်တဂၤန့ၣ်လီၤ. ဒီးယကဂဲၤကလံၣ်ဒံးဆူညါလၢတၢ်မၤလၤကပီၤယွၤအဂီၢ်, ဒီးမၤလီၤယသူၣ်ယသ့ၣ်အါန့ၢ်အအံၤတက့ၢ်လီၤ. ပညီနုၢ်ပဒိၣ်ဘၣ်လၢဟ့ၣ် ပဘၣ်အိၣ်သညူးသပှၢ် ပကဲသူၣ်က့သးပှၢ်အိၣ်လီၤ အိၣ်ခါတံၢ်တံၢ် မတၤအံၤန့ၣ်အိၣ်က့ၤ, နအီၤဒုးတလိၣ်ဘၣ် ယွၤသးစီဆှံမ့ၢ်ထီၣ်ဘၣ်နသးလၢဆၢကတီၢ်လၢအိၣ်ဘှံးအိၣ်ဘှီလၢတၢ်ယူးယီၣ်ပာ်ကဲလၢကစၢ်ယွၤမဲာ်ညါဒီးနအိၣ် ဆၢကတီၢ်မ့ၢ်အိၣ်လၢစံးထီၣ်ပတြၢၤကစၢ်ယွၤလၢတၢ်သူၣ်ဖှံသးညီဒီး နမၤအီၤလီၤနီၤ လၢသူၣ်လၢသးနီၤ. နဆိကမိၣ်လၢ ယမ့ၢ်တၢ်ကလီကလီ ဘၣ်ဆၣ်ဒီးပိာ်မုၣ်ဖိတဖၣ်န့ၣ် ကဆိကမိၣ်ဒိၣ်ယၤလီၤ. ဆၢဖိ 23, စီၤစီလူးအဖိမုၣ်နီၢ်မံၤကၤလးန့ၣ် အဖိတအိၣ်ဘၣ်နီတဂၤနီတစုဘၣ်. ခီဖျိလၢအထံၣ်ဆံးဝဲဒၣ် ဖဲထံၣ်ဝဲဒၣ်ပှၤဂၤစံးထီၣ်ပတြၢၤကစၢ်ယွၤ အဲၣ်စံးထီၣ်ပတြၢၤကစၢ်ယွၤအခါန့ၣ်န့ၣ် အဝဲထံၣ်တလီၤဝဲထံၣ်ဆံးဝဲ အဃိန့ၣ်န့ၣ် နီၢ်မံၤကၤလးန့ၣ် အဖိအိၣ်တန့ၢ်လၢၤ. အဃိန့ၣ်တဘျီခီပဟးထံၣ်ပှၤဂၤလၢအဲၣ်ကစၢ်ယွၤ စံးထီၣ်ပတြၢၤကစၢ်ယွၤမတၤ ပကတိၤနါစ့ၣ်နါစိၤအီၤန့ၣ် မ့တမ့ၢ်လၢနဖိတအိၣ်န့ၣ် ဘၣ်သ့ၣ်တၢ်ဂ့ၢ်လၢဂၤ ဘၣ်ပကအိၣ်ခါခါ တၢ်ကီတၢ်ခဲ ကဟဲဘၣ်ဖုးနၤတခါခါ အကဲထီၣ်သးသ့. အဃိန့ၣ်န့ၣ် ဖဲနထံၣ်ပှၤလၢအဲၣ်စံးထီၣ်ပတြၢၤကစၢ်ယွၤန့ၣ် နဘၣ်သးခုဃုာ်ဒီး စံးလဲၤဒီးဖဲစံးထီၣ်ပတြၢၤ 34 ဆၢဖိ 1 တုၤလၢ 14, ယဃုယွၤ, ဒီးအဝဲဒၣ်စံးဆၢယၤ, ဒီးမၤပူၤမၤဖျဲးယၤလၢကယဲၢ်ယတၢ်ဘၣ်ယိၣ်ခဲလၢာ်န့ၣ်လီၤ. ပှၤဟီၣ်ခိၣ်ဖိန့ၣ်အိၣ်ဒီးတၢ်ဘၣ်ယိၣ်, မ့ၢ်ယတၢ်မၤတအိၣ်လၢၤဘၣ်ဟီဧါ, မ့ၢ်ယစ့တယၢလၢၤဘၣ်ဟီဧါ, မ့ၢ်ယကသံၣ်ပှ့ၤတအိၣ်လၢၤဘၣ်ဟီဧါ, ယတၢ်အီၣ်တယၢလၢၤဘၣ်ဟီဧါ, အိၣ်ဒီးတၢ်ဘၣ်ယိၣ်, ပှ့ၤဟံၣ်ဘၣ်ကန့ၢ်လၢၤ, တၢ်ဘၣ်မၤယကလဲၣ်, အိၣ်ဒီးတၢ်ဘၣ်ယိၣ်ကလုာ်ကလုာ်. နဖဲကစၢ်ယွၤတဲလဲၣ် challenge နၤ, တဲဒၣ်လၢမ့ၢ်ဃုယွၤတဲဒၣ်, ကစၢ်ယွၤ တၢ်လၢကစၢ်ယွၤမၢနမၤန့ၣ် အိၣ်လီၤနဘၣ်ဃုအီၤလီၤ. ပှၤလၢဃုယွၤ, နမ့ၢ်ဃုယွၤန့ၣ် ကစၢ်ယွၤကစံးဆၢနၤ, ဘျီလၢကစၢ်ယွၤကမၤပူၤဖျဲးနၤလၢကယဲၢ်တၢ်လၢနဘၣ်ယိၣ်ခဲလၢာ်ခဲဆ့, အဝဲန့ၣ်န့ၣ် ကစၢ်ယွၤတဲဝဲဒၣ်အံၤန့ၣ် ကစၢ်ယွၤန့ၣ်ကမၤဝဲလီၤ. တၢ်လၢကိးသ့ၣ်တဖၣ်န့ၣ် နအမၢလီၤနဘၣ်မၤမတၤလဲၣ်, နဘၣ်ဃုလီၤလီၤ. နသူတၢ်ဆၢကတီၢ်ဒီးအီၤ, နဟဲဘါထုကဖၣ်, နဟဲဘါယွၤလၢ every Sunday, နဟဲစံးထီၣ်ပတြၢၤ, နဘၣ်ဟဲဃုအီၤလီၤ. မ့မ့ၢ်တၢ်တဂၤန့ၣ် ကစၢ်ယွၤ promise ကစၢ်ယွၤအၢၣ်လီၤဝဲဒၣ်လၢ တၢ်ကမၤပူၤဖျဲးသုခဲလၢာ်ခဲဆ့လီၤ. ကွၢ်ထီၣ်အီၤ, ဒီးကပီၤထီၣ်, အန့ၣ်ဒီးနမဲာ်တစးဘၣ်နီတဘျီဘၣ်. တဘၣ်ကွၢ်လၢတၢ်ကီတၢ်ခဲဘၣ်, ကွၢ်ထီၣ်လိၤလိၤလၢကစၢ်ယွၤ. ဆၢဖိ 6, ပှၤဖှီၣ်ယာ်တဂၤအံၤ ကိးထီၣ်ဝဲ, ဒီးယွၤနၢ်ဟူအီၤ, ဒီးမၤပူၤမၤဖျဲးအီၤလၢအတၢ်ကိၢ်တၢ်ဂီၤခဲလၢာ်န့ၣ်လီၤ. ပှၤဖှီၣ်ပှၤယာ်ခဲခဲအံၤ နတၢ်အိၣ်သးမၤသးဒ်လဲၣ်, လၢထံလီၢ်ကီၢ်ပူၤမ့ၢ်ဂ့ၤ နတၢ်အိၣ်သးမၤသးဒ်လဲၣ်. သ့ၣ်နဖှီၣ်နယာ်လၢကျိၣ်စ့တအိၣ်ဘၣ်, ပှၤကၢဖိတၢ်အီၣ်တၢ်အီတန့ၢ်ဘၣ်, ဘၣ်သ့ၣ်တၢ်ဖှီၣ်တၢ်ယာ်လၢတၢ်အိၣ်ဆူၣ်အိၣ်ချ့တပၤ နတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဘၣ်သ့ၣ်သ့ၣ်တၢ်ဖှီၣ်တၢ်ယာ်လၢတံၤသကိးတအိၣ်ဘၣ်, ကွၢ်တၢ်လၢန lack တၢ်လၢတၢ်တအိၣ်ဒီးနၤဘၣ်န့ၣ်မတၤလဲၣ်. တနီၤန့ၣ်လၢတံၤသကိးတအိၣ်ဘၣ်, တနီၤန့ၣ်တၢ်ဆူၣ်အိၣ်ချ့လၢအဂ့ၤတအိၣ်ဘၣ်, တနီၤန့ၣ်လၢကျိၣ်စ့တအိၣ်ဘၣ်နီၤ, နဖှီၣ်ယာ်လၢမတၤလဲၣ်. ဖဲဖဲကစၢ်ယွၤတဲဒၣ် ကိးထီၣ်တဲဝဲဒၣ်, ကိးထီၣ်, ဒီးကစၢ်ယွၤကနၢ်ဟူ, ဒီးကစၢ်ယွၤကမၤပူၤဖျဲးနၤလၢနတၢ်ကိၢ်တၢ်ဂီၤခဲလၢာ်. ယွၤကလူးသူၣ်ဒဲဝးတရံးပှၤလၢအပျံၤအီၤဒီးမၤပူၤမၤဖျဲးအဝဲသ့ၣ်လီၤ. ဖဲန့ၣ် ကစၢ်ယွၤန့ၣ် ကမၤထူၣ်ဖျဲးနၤ, ကစၢ်ယွၤကနၢ်ဟူနၤ, ကစၢ်ယွၤကမၤထူၣ်ဖျဲးနၤလၢနတၢ်ကိၢ်တၢ်ဂီၤခဲလၢာ်. ဘျီဒုန့ၣ် တကးဒံးဘၣ်န့ၣ် တဲဝဲဒၣ် ကစၢ်ယွၤကဆှၢလီၤမူခိၣ်ကလူး ဟဲသူၣ်ဒဲဝးတရံးနၤ, ဟဲမၤပူၤဖျဲးနၤ. ဖဲန့ၣ် ကစၢ်ယွၤအၢၣ်လီၤဝဲဒီဒူၣ်ဒီထၢလီၤ. နတၢ်လၢကစၢ်ယွၤမၢနမၤန့ၣ် အိၣ်မတၤလဲၣ်. အိၣ်လီၤနဘၣ်ဃုအီၤ, ဒီးနဘၣ်ပျံၤအီၤ. ပျံၤအီၤဒီးခီပညီ နအဲၣ်အီၤ ယူးယီၣ်ပာ်ကဲအီၤ. ကစၢ်ယွၤတဃုဝဲဒၣ်လၢနကဘၣ် perfect နကဘၣ်အိၣ်မူလၢလၢပှဲၤပှဲၤမျးဂ့ၤပှဲၤပှဲၤ. ပကဲပှၤဟီၣ်ခိၣ်ဖိတဘျီတခီၣ်လၢပူၤကွံာ်ပမၤကမၣ်တၢ်မတၤယန့ၣ် အိၣ်ပသးထီၣ်ဖုးတၢ်ဖုး ပဃါဖုးဘၣ်ဖုးတၢ်တထံၣ်ယၤမတၤ. ယွၤသးစီဆှံဟဲဒုးသ့ၣ်နီၣ်ပှၤဒီးပပီၢ်ယၢ်လီၤသး, ပ repent ဒီးပစဲးလဲၤဆူညါ, ဒီးပစဲးဃုကစၢ်ယွၤ, ပစဲးမ့ၢ်ပှၤလၢအဲၣ်ယွၤပျံၤယွၤ ဃုကစၢ်ယွၤ. ဝဲန့ၣ်လီၤ တၢ်လၢကစၢ်ယွၤမၢနမၤန့ၣ်. မ့မ့ၢ်တၢ်လၢအဂၤသ့ၣ်တဖၣ်န့ၣ် ကစၢ်ယွၤကမၤလၢထီၣ်ပှဲၤထီၣ်ဝဲဒၣ်အတၢ်အၢၣ်လီၤအီလီၤ. ဆၢဖိ 8 တုၤလၢ 10, လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ဖဲကစၢ်ယွၤအကွဲမုာ်ဝဲဒၣ်ပဝဲဒၣ်ကိးဂၤဒဲး လ့ၣ်ကွၢ်တဲဝဲဒၣ်, လ့ၣ်ကွၢ်ဒီးထံၣ်ဝဲဒၣ်လၢသးမ့ၢ်ဝဲဒၣ်ကစၢ်ယွၤလၢအဂ့ၤ. စးလၢပဖးလံာ်စီဆှံတီၤတီၤတီၤ နၢ်ဟူထံၣ်ထံၣ်လၢ်လၢကစၢ်ယွၤတဲ ယအဲၣ်ဒိးဟ့ၣ်နၤတၢ်ဆူးတၢ်ဆါ အိၣ်နီတတီၤဘၣ်. အိၣ်ထဲလီၤကစၢ်ယွၤတဲ ယအဲၣ်ဒိးမၤထူၣ်ဖျဲးနၤ, ယအဲၣ်ဒိးမၤဂ့ၤနၤ, လ့ၣ်ကွၢ်တဲဒၣ် မၤကွၢ်ယၤဒီးထံၣ်လၢယမ့ၢ်ယွၤလၢအဂ့ၤ. တဘျီခီပနၢ်ပၢၢ်ကမၣ်ဒ်လၢကစၢ်ယွၤန့ၣ် အဲၣ်ဒိးဟ့ၣ်ဝဲတၢ်ဆူးတၢ်ဆါ, ကစၢ်ယွၤအဲၣ်ဒိးဟ့ၣ်ဝဲတၢ်ကီတၢ်ခဲ ဒီးမ့မ့ၢ်ကဲန့ၣ် မုၣ်ကီၤလံၢ်အိၣ်လၢဟီၣ်ခိၣ်ချၢအံၤလံဒီး တလိၣ်ကစၢ်ယွၤဘၣ်ဟဲလီၤလၢၤ, တလိၣ်လၢကစၢ်ယွၤဘၣ်ဆှၢလီၤအဖိခွါကစၢ်ယ့ၣ်ၡူးခရံာ် ဟဲတူၢ်သံသးလၢပဂီၢ်လၢ တၢ်မုၣ်ကီၤလံၢ်မၤမူဒါလံဒီးတၢ်တခါန့ၣ်. အဃိန့ၣ်န့ၣ် ဖဲကစၢ်ယွၤတဲဒၣ်လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအနာ်ဝဲဒၣ်ကစၢ်ယွၤ trust, ပှၤလၢ trust ဝဲဒၣ်ကစၢ်ယွၤန့ၣ် ဘၣ်ဆိၣ်ဂ့ၤ. နနနာ်ကစၢ်ယွၤကသ့ဒ်လဲၣ်, ခဲခဲနတသ့ၣ်ညါဒ်လဲၣ်လၢကစၢ်ယွၤန့ၣ်အဂ့ၤဝဲ. အဃိန့ၣ် တနံၤညါအံၤ အဲၣ်ဒိးဟဲဆီတလဲအံၤ ပတၢ်ထံၣ်ကိးဂၤဒဲးလၢပကစၢ်ယွၤန့ၣ် အဂ့ၤဝဲ, အဲၣ်ဒိးဆိၣ်ဂ့ၤနၤ, အဲၣ်ဒိးမၤထူၣ်ဖျဲးနၤ, တအဲၣ်ဒိးဟ့ၣ်နၤတၢ်ဆူးတၢ်ဆါ, နကဘၣ်သ့ၣ်ညါဆိ, နမ့ၢ်သ့ၣ်ညါဘၣ် နနာ်လၢအီၤ ကစၢ်ယွၤဂ့ၤဝဲ, အဃိန့ၣ်န့ၣ် ယနာ်နီၢ်ကီၢ်ကီၢ်လီၤ အဲၣ်ဒိးဟ့ၣ်ယၤတၢ်ဂ့ၤ. အဃိန့ၣ် နကဘၣ်နာ်ကစၢ်ယွၤ, လ့ၣ်ကွၢ်ဒီးထံၣ်ယွၤလၢမ့ၢ်တၢ်ဂ့ၤ, ဒီးနာ်ကစၢ်ယွၤ, ဒီးနကဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤဂၤဒီးလံ. ပျံၤယွၤအပှၤစီဆှံသ့ၣ်ဧၢ, ပှၤလၢအပျံၤအီၤန့ၣ် မိၣ်န့ၢ်သးလီတၢ်အလီၢ်တအိၣ်နီတမံၤလၢၤဘၣ်. ခီပညီ you shall lack nothing. ခီပညီ တၢ်အိၣ်ဒီးနၤလၢလၢပှဲၤပှဲၤလီၤ. တၢ်လၢ lack တၢ်ဃံးတၢ်စ့ၤတအိၣ်နီတခါဘၣ်. နမ့ၢ်ကဲပှၤလၢဃုယွၤ ပျံၤယွၤ အဲၣ်ယွၤန့ၣ် တၢ်ကအိၣ်ဒီးနၤလၢလၢပှဲၤပှဲၤ တကးဒံးဘၣ်န့ၣ် တမ့ၢ်ထဲလၢနနီၢ်ကစၢ်ဂီၢ်ဘၣ်, အကလီၤလိၣ်လီၤဘျၢၣ်လၢနကလဲၤမၤဂ့ၤဘၣ်ပှၤလၢနဃၢၤ. ဖဲဆၢဖိ 10, ခ့ယုၢ်ဖိတဖၣ် တၢ်သၣ်ဝံၤအသးလၢတၢ်အီၣ်တအိၣ်ဘၣ်အဃိလီၤ. မ့မ့ၢ်ပှၤလၢအဃုယွၤတဖၣ်န့ၣ် တၢ်ဂ့ၤလၢအတဒိးန့ၢ်ဘၣ်ဝဲတအိၣ်နီတမံၤဘၣ်. ဖဲကစၢ်ယွၤအဲၣ်ဒိးဒုးနၢ်ပၢၢ်နၤဒ်လဲၣ်. ယကတဲနၢ်ပၢၢ်သုတဆီတဆီလၢခံလၢသုက့ၤဖးလၢသုကစၢ်နီၤ လံာ်စီဆှံတတီၤအံၤ, တုၤလၢသုကနၣ်တညါဝံၤလၢသုကနၢ်ပၢၢ်ဂ့ၤဒိၣ်လီၤမ့ၢ်နီၤ. ဖဲခ့ယုၢ်ဖိတဲဝဲဒၣ် the young lion, တၢ်လၢခ့ယုၢ်ဖိန့ၣ်န့ၣ် ပကတဲလၢခ့ယုၢ်လၢအိၣ်ဒီးဂံၢ်ဒီးဘါ, အိၣ်ဒီးဂံၢ်ဒီးဘါအကဲ, တၢ်တမ့ၢ်ခ့ယုၢ်လၢ အသးပှၢ်ဘၣ်. ဆ့ယုၢ်လၢအသးပှၢ်န့ၣ် အဂံၢ်ဘါတအိၣ်လၢၤဘၣ်, ကဃုတၢ်အီၣ်တၢ်အီမတၤန့ၣ် အတၢ်သ့တၢ်ဘၣ်တအိၣ်အါလၢၤဘၣ်. အကတခွဲထီၣ်ကၠီၤတၢ်ဖိညီမတၤနာ်က့ အမၤတပ့ၢ်အါလၢၤဘၣ်. နာ်က့ခ့ယုၢ်လၢအညၣ်ကၢ်န့ၣ် အဂံၢ်ဂ့ၤဘါဂ့ၤ, အကဲပှၤလၢအသ့အဘၣ်, အကဲပှၤလၢအဃုအီၣ်တၢ်အီၣ်ညီညီ, အကဲပှၤလၢသန့ၤထီၣ်သးလၢအဂံၢ်အဘါဒၣ်ဝဲမတၤနီၤ. နာ်က့ကစၢ်ယွၤအဲၣ်ဒိးတဲဒၣ်ခ့ယုၢ်အံၤန့ၣ် ခ့ယုၢ်လၢအညၣ်ကၢ်အံၤဒၣ်လဲာ်န့ၣ် အသၣ်ဝံၤလီၤဒိသ့. အခီပညီဒ်လဲၣ်, အခီပညီ လံာ်စီဆှံအဲၣ်ဒိးဒိလီၤဝဲဒၣ်လၢပှၤဟီၣ်ခိၣ်ဖိန့ၣ်န့ၣ် အတၢ်သ့တၢ်ဘၣ်အိၣ်ဒိၣ်ထဲလဲၣ်ဒိၣ်, အဖျိကၠိထီထဲလဲၣ်ထီ, အဖျိလၢ PhD ဖျိလၢမတၤမတၤ, တၢ်လဲၤခီဖျိအါထဲလဲၣ်အါနာ်က့န့ၣ် အသၣ်ဝံၤလီၤဒိသ့, အမၤကမၣ်တၢ်သ့. ပှၤဖျိကၠိထီထဲလဲၣ်ထီနာ်က့န့ၣ် အပၢၤဟံၣ်ဖိဃီဖိတန့ၢ်, ဟံၣ်ဖိဃီဖိလီၤမုၢ်လီၤဖးလီၤ ခီဖျိလၢတၢ်ဆၢတဲာ်ကမၣ်, ခီဖျိလၢတၢ်ဆၢတဲာ်ကမၣ်လၢတၢ်ဖံးတၢ်မၤလၢကျိၣ်စ့မတၤဆူအိၣ်ဒီဒူၣ်ဒီထၢ. အဃိန့ၣ် ပှၤဟီၣ်ခိၣ်ဖိန့ၣ် အသ့ထဲလဲၣ်သ့ ကဲဒိၣ်ထဲလဲၣ်ကဲဒိၣ်န့ၣ် အလီၤဃံၤသ့, ခီဖျိအတသ့ၣ်ညါတၢ်ခဲလၢာ်ဘၣ်, အတၢ်ဆၢတဲာ်ကမၣ် တၢ်နၢ်ပၢၢ်ကမၣ်မတၤ. အဃိန့ၣ် လံာ်စီဆှံတတီၤအဲၣ်ဒိးထိၣ်သတြီၤဝဲဒၣ်အံၤန့ၣ် ဖဲခ့ယုၢ်ဖိ, ခ့ယုၢ်လၢအညၣ်ကၢ်န့ၣ်, နတဲဒၣ်မ့မ့ၢ်ပှၤလၢအဃုယွၤတဖၣ်န့ၣ် တၢ်ဂ့ၤလၢအတဒိးန့ၢ်ဘၣ်ဝဲန့ၣ် တအိၣ်နီတမံၤဘၣ်. ကွၢ်လၢယစးထီၣ်ဖးတဆီတဆီတဆီန့ၣ် အိၣ်ထဲလီၤလၢမတၤလဲၣ်, ကစၢ်ယွၤအဲၣ်ဒိးဆိၣ်ဂ့ၤနၤ, ကစၢ်ယွၤတအဲၣ်ဒိးမၢန lack ဒီးတၢ်နီတမံၤဘၣ်. ခီပညီ တၢ်ကအိၣ်ဒီးနၤခဲလၢာ်ခဲဆ့ ကစၢ်ယွၤအဲၣ်ဒိးမၤထူၣ်ဖျဲးနၤလၢနတၢ်ကိၢ်တၢ်ဂီၤခဲလၢာ်ခဲဆ့ အိၣ်ထဲလီၤကစၢ်ယွၤအဲၣ်ဒိးမၤဂ့ၤနၤလဲၤလဲၤလီၤ. နတၢ်လၢကစၢ်ယွၤမၢနမၤန့ၣ် အိၣ်လီၤနဘၣ်ဃုအီၤလီၤ. နဘၣ်ဃုအီၤ, ဟဲဃုအီၤ, ပာ်အီၤဆိလၢနီၣ်ဂံၢ် 1. တၢ်ဂ့ၢ်လၢဘၣ်ထွဲဒီးကစၢ်ယွၤန့ၣ်န့ၣ် ပာ်အီၤဆိလၢအရ့ဒိၣ်ဆိ, ဒ်သိးတနံၤညါအံၤ နမ့ၢ်လဲၤလၢတၢ်လီၢ်အဂၤသ့, နလဲၤဃုပှ့ၤအီၣ်တၢ်သ့, နလဲၤလၢမီသ့, နလဲၤစဲးအီၣ်ညၣ်သ့, နပာ်လၢတၢ်လၢဘၣ်ဃးဒီးကစၢ်ယွၤရ့ဒိၣ်ဆိအဃိန့ၣ် နဟဲဖဲ နဃုဆိယွၤ, ပာ်ဆိတၢ်လၢဘၣ်ထွဲဒီးကစၢ်ယွၤန့ၣ် ပာ်ဆိလၢနီၣ်ဂံၢ် 1. အခီပညီန့ၣ် န့ၣ်လီၤ ကစၢ်ယွၤမၢလီၤနမၤတၢ်အဝဲန့ၣ်လီၤ. တၢ်လၢအဂၤသ့ၣ်တဖၣ်န့ၣ် ကစၢ်ယွၤကမၤလၢပှဲၤန့ၢ်နၤခဲလၢာ်လီၤ. လၢတလိၣ်ဘၣ်ခိးတုၤလၢနက့ၤထီၣ်တုၤလၢမူခိၣ်ဘၣ်. နမ့ၢ်က့ၤထီၣ်တုၤလၢမူခိၣ်လၢနထံၣ်ကစၢ်ယွၤအိၣ်ဖဲန့ၣ်လံ နထံၣ်ထဲကစၢ်ယွၤအတၢ်ဂ့ၤလဲၤလဲၤလီၤ. နာ်က့အီၤဒီး ဖဲဟီၣ်ခိၣ်ချၢအံၤန့ၣ် ကစၢ်ယွၤအဲၣ်ဒိးမၢနလဲၤခီဖျိဝဲဒၣ်ကစၢ်ယွၤအတၢ်ဂ့ၤတၢ်ဝါ. ဖဲစံးထီၣ်ပတြၢၤ 27 ဆၢဖိ 13 န့ၣ်, ယနာ်လၢယကအိၣ်မူထံၣ်ဘၣ်ယွၤအတၢ်ဂ့ၤတၢ်ဝါလၢပှၤအမူတဖၣ်အကီၢ်အပူၤန့ၣ်လီၤ. The land of the living. တလိၣ်ခိးတုၤလၢက့ၤထီၣ်မူခိၣ်ဘၣ်. ဖဲဟီၣ်ခိၣ်ချၢအံၤန့ၣ် အံၤစးထီၣ် 2026, ပကစးထီၣ်လဲၤခီဖျိဘၣ်ပဝဲဒၣ်ကိးဂၤဒဲးဖဲဖဲန့ၣ်, ပတၢ်ပာ်လီၤသးလၢပကဃုအါထီၣ်က့ၤကစၢ်ယွၤ, ပကအဲၣ်ယွၤ, ပကယီၣ်ပာ်ကဲယွၤ, ပကပာ်ကစၢ်ယွၤလၢအရ့ဒိၣ်ဆိ, ပကဟဲဃုဆိကစၢ်ယွၤ. ဝံၤလီၤဒုန့ၣ်န့ၣ် ပကစးထီၣ်ထံၣ်လီၤ. တနံၤညါအံၤ ပကစးထီၣ်ထံၣ်အါထီၣ်ဝဲဒၣ် ကစၢ်ယွၤအတၢ်မၤဂ့ၤလၢပတၢ်အိၣ်မူပူၤ အါထီၣ်အါထီၣ် ပကစးထီၣ်ထံၣ်, ဒီးတုၤလၢပထံၣ်အါထီၣ်အါထီၣ်လၢပဘၣ်ဟဲမၤမတၤလဲၣ်, ပကဟဲအုၣ်သး, ပကဟဲတဲအါထီၣ်ကစၢ်ယွၤအတၢ်မၤဂ့ၤ. မ့တမ့ၢ် ပှၤလၢမ့ၢ်ဒီးအုၣ်သးလၢ podcast နာ်က့အိၣ်က့ၤ, ဟဲတဲလီၤတၢ်လၢ podcast အုၣ်သးဘၣ်ဒီးကစၢ်ယွၤတၢ်မၤဂ့ၤသ့ၣ်တဖၣ်န့ၣ်နီၤ. ကဲလၢလီၢ်ခံကတၢၢ်န့ၣ် ယကဘၣ်မၤတုၤကတၢၢ်လီၤ. ဘၣ်မနုၤအဃိလဲၣ်, ခဲဂၤတနွံန့ၣ် အကဲတၢ်သိၣ်လိလၢအသီတခါမ့ၢ်နီၤ. တနံၤညါအံၤဟီဒီး ခီဖျိလၢအိၣ်ဒီး introduction မ့ၢ်ကလွံၢ်ဆၢအဃိန့ၣ်, လၢလီၢ်ခံကတၢၢ်န့ၣ် စံးထီၣ်ပတြၢၤခိၣ် 34 ဆၢဖိ 1 တုၤလၢ 14 တဲဒၣ်ယဲအံၤနီၤ, ကနၣ်မ့ၢ်ထံလံာ်စီဆှံ စံးထီၣ်ပတြၢၤ 34 ဆၢဖိ 1 တုၤလၢ 14, ဟဲ ဖိသ့ၣ်လံၤသ့ၣ်ဧၢ, ဒိကနၣ်ယကလုၢ်တက့ၢ်. ယကသိၣ်လိသုလၢတၢ်ပျံၤယွၤန့ၣ်လီၤ. တၢ်ပျံၤယွၤန့ၣ်မ့ၢ်မတၤလဲၣ်. လၢညါပှၤမ့ၢ်စံးယၤ တၢ်ပျံၤယွၤန့ၣ်မ့ၢ်မတၤလဲၣ်ဆံး, ယကစံးဆၢတဘၣ်ယံၣ်ဘၣ်လီၤ. တၢ်ပျံၤယွၤန့ၣ်မ့ၢ်ပျံၤယွၤ, နာ်က့စဲးဖးဒီး, မ့ၢ်နအဲၣ်ဒိးမုာ်လၤသးခုလၢတၢ်အိၣ်မူအပူၤန့ၣ်ဧါ. မ့ၢ်နဆၢဒိးန့ၢ်ဘၣ်တၢ်အိၣ်ကၢအိၣ်ခိးဒီးတၢ်သူၣ်ခုသးခုန့ၣ်ဧါ. ဖဲတဲဒၣ်နအဲၣ်ဒိးအိၣ်မူယံာ်ယံာ် အိၣ်မူထၢထၢဧါ, တမ့ၢ်အိၣ်မူဖုၣ်ဖုၣ်ဘၣ်, အိၣ်မူယံာ်ယံာ် ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်န့ၢ်ဂံၢ်န့ၢ်ဘါ, ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်အီၣ်ကုာ်အီပှဲၤ, နမုာ်လၤသးခုဧါ, နလီၢ်ကီၢ်အိၣ်မူယဲကၢ်န့ၣ်ကဲဧါ. ကစၢ်ယွၤကလုၢ်ကထါကးနၤယဲကၢ်န့ၣ် သံကွၢ်နၤကၢ်န့ၣ်, နမ့ၢ်အဲၣ်ဒိးအိၣ်မူယဲကၢ်န့ၣ်န့ၣ် တဲဝဲဒၣ်, ဖဲဆၢဖိ 13 န့ၣ် တၢ်ပျံၤယွၤန့ၣ်မ့ၢ်မတၤလဲၣ်. အဆၢန့ၣ်န့ၣ် ဟဲဖျါလၢဆၢဖိ 13 န့ၣ် တဲဝဲဒၣ်, ဟးဆှဲးတၢ်ကတိၤအအၢအသီ, ဒီးတၢ်လီတၢ်ဝ့ၤအတၢ်ကတိၤန့ၣ်တက့ၢ်. ဟးဆှဲးတၢ်မၤအၢမၤသီဒီးမၤတၢ်ဂ့ၤတက့ၢ်. ဃုတၢ်ဃူတၢ်ဖိးဒီးလူၤပိာ်ထွဲအခံတက့ၢ်. ဖဲတဲဒၣ်ဟးဆှဲးတၢ်ကတိၤအအၢအသီ, ဒီးတၢ်လီတၢ်ဝ့ၤ, တဲအဒိ ခဲမုၢ်ဆ့ၣ်မ့ၢ်တၢ်ကၢၣ်သးလဲၤမၤတၢ်, နသး call sick ဒၣ်န့ၣ်လၢၤဘၣ်. တၢ်နမ့ၢ် call sick ဟီဒီး နတပျံၤယွၤလၢၤ, တၢ်နလီၢ်ကီၢ်ကစၢ်ယွၤတၢ်ဆိၣ်ဂ့ၤလူၤနၤယၤ, အဃိန့ၣ်န့ၣ် နမၤတန့ၢ်လၢၤဘၣ်. လၢပူၤကွံာ်အီၤဒီးမ့ၢ်အိၣ်ပှၤ call sick နီၤ မၤတနီၤကလုၢ်, မၤတကဲလၢၤဘၣ်, မတၤမတၤန့ၣ် နကနၣ်ဖီၣ်ဘၣ်မး ပှၤတဂၤန့ၣ် အတဆိက့ဘၣ်. အဃိန့ၣ်န့ၣ် န call sick န့ၣ်န့ၣ် အကဲတၢ်လီတၢ်ဝ့ၤနီၤ. လံာ်စီဆှံပာ်ဝဲလၢ တၢ်လၢအတယၢၢ်ဒိၣ်တၢ်မး နဘၣ်ပာ်အီၤဖှံဖှံဘၣ်, တၢ်လၢတၢ်လီတၢ်ဝ့ၤန့ၣ်တဘၣ်မၤဘၣ်. နဖျဲ income tax မတၤန့ၣ် နမၤအီၤ, နမၤအီၤတီတီလိၤလိၤ, နတဘၣ်မၤလိစၢၤနဖိဘၣ် ဒ်သိးလၢ တဲအီၤလၢမိၢ်ပၢ်တအိၣ်ဒၢးဘၣ် တဲအီၤတဲအီၤခဲခဲန့ၣ်, တၢ်ကၢၣ်သးတဲဖိမး တဘျီတခီၣ်ဘၣ်ကိးဖိ, တၢ်သ့ၣ်တဖၣ်န့ၣ် နသိၣ်လိညီနုၢ်ဝဲဒၣ်နဖိနလံၤမး, အဃိန့ၣ် တၢ်သ့ၣ်တဖၣ်န့ၣ် တဘၣ်မၤလၢၤဘၣ်. တၢ်လီတၢ်ဝ့ၤတၢ်ကတိၤ ဟးဆှဲးဝဲဒၣ်တၢ်ကတိၤအအၢအသီနီၤ, တၢ်ဆိၣ်တၢ်ထု, တၢ်ကတိၤသ့ၣ်တဖၣ်န့ၣ် တၢ်ကတိၤလၢ တၢ်ကတိၤလီၤနံၤလၢတၢ်ကတိၤဘၣ်အၢ, လီၤနံၤမတၤသ့ၣ်တဖၣ်န့ၣ်, တၢ်ကတိၤလၢဟးတဲဟးဂူာ်ဟးဂီၤပှၤဂ့ၢ်ပှၤကျိၤ, တၢ်ကတိၤလၢဟးခူၣ်ထီၣ်ပှၤတၢ်ဂံၢ်စၢ်ဘါစၢ်နီၤ, တၢ်ဒ်န့ၣ်ဟးဆှဲးအီၤ. အနီၢ်ကီၢ်န့ၣ် ပကိာ်ပူၤန့ၣ် အဘျီးပတၢ်ဆိၣ်ဂ့ၤဖးအါညါမး မ့ၢ်ဘၣ်တဲန့ၣ်, ယဆိဘျီတၢ်ဆိၣ်ဂ့ၤန့ၣ် ဟဲကတုၤလဲၣ်န့ၣ် ပကိာ်ပူၤန့ၣ်လဲၤဘျီးက့ၤဝဲ, ပတခီဖျိပတၢ်ကတိၤတဂ့ၤတဝါသ့ၣ်တဖၣ်န့ၣ် တၢ်ကတိၤတၢ်လီတၢ်ဝ့ၤ, လၢတဲဒၣ်ဟးဆှဲး တၢ်မၤအၢမၤသီနီၤ, မၤတီတီလိၤလိၤအီၤ တဘၣ်နီတမံၤဘၣ်နီၤ, မၤတီတီလိၤလိၤ ယက့ၤလီၤလၢ ကီၢ်ဆၢန့ၣ် မၤသးပှၤမ့ၢ်ထံၣ်ပှၤကီၢ်ချၢက့ၤလီၤန့ၣ် ချံတဘ့ၣ်မ့မ့ၢ်ယဲၢ်မၢဝဲဃ့ဝဲဃိးမၢ အကၠီၤပိၢ်ဝဲဒၣ်ကံလိမး, တၢ်သ့ၣ်တဖၣ်န့ၣ် မၤအီၤတီတီလိၤလိၤအီၤ တဘၣ်မၤယၤန့ၣ်ဘၣ်နီၤ, ပကဲဝဲခရံာ်ဖိဘၣ်ကဲထီၣ်တၢ်ကပီၤ ဘၣ်ကဲထီၣ်အံသၣ် လၢတၢ်လီၢ်လၢပအိၣ်ဝဲဖဲအံၤ, ဘျၢတဲဒၣ်ဃုတၢ်ဃူတၢ်ဖိးဒီးလူၤပိာ်ထွဲအခံတက့ၢ်, လူၤပိာ်ထွဲအခံတက့ၢ်. ခီပညီနလဲၤတုၤလၢတၢ်လီၢ်ဖဲဖဲလဲၣ်န့ၣ်န့ၣ် နဒုးအိၣ်ထီၣ်တၢ်ဃူတၢ်ဖိး, တမ့ၢ်လၢနလဲၤတုၤတၢ်လီၢ်တတီၤဒီး နဒုးအိၣ်ထီၣ်တၢ်လီၤမုၢ်လီၤဖး, နလဲၤတုၤဒီးတၢ်လီၢ်တတီၤ နဒုးအိၣ်ထီၣ်တၢ်လီၤမုၢ်လီၤဖးန့ၣ်တမ့ၢ်ဘၣ်. လဲၤတတီၤဒီးဒုးလီၤပှီၢ်တၢ်, လဲၤတတီၤဒီးဒုးလီၤပှီၢ်တမ့ၢ်ဘၣ်. နဘၣ်လဲၤတုၤတီၤသူၣ်ထီၣ် လဲၤတုၤတီၤသူၣ်ထီၣ် ဒုးအိၣ်ထီၣ်တၢ်ဃူတၢ်ဖိး မၤဃူမၤဖိးက့ၤတၢ် နဘၣ်မ့ၢ်ပှၤကန့ၣ်နီၤ. တဘျီတခီၣ် ပှၤဒီမါဝၤခံဂၤအ့ၣ်လိာ်သးလၢဒုး အဝၤမါဟဲလၢနအိၣ်လၢဒုး, ဟ့ၣ် ဆူးလဲၤဃုလၢသီတဂၤဝံၤလီၤဒီး အန့ၣ် န့ၣ်တဂၤတၢ်သးတဘၣ်လံဒီး လဲၤခွဲးထီၣ်ဒီးခံဂၤန့ၣ်လၢဒုး အဝဲလီၤဖးန့ၣ်, အဃိန့ၣ် ပာ်သူၣ်ပာ်သးတၢ်သ့ၣ်တဖၣ်န့ၣ်, ဘၣ်ဃိလဲၣ် နမ့ၢ်အိၣ်မူလၢဒ်သိးမၤလီၤမုၢ်လီၤဖးတၢ် ကတိၤအၢကတိၤသီတၢ် ကတိၤလံၣ်အီၣ်လီတၢ်န့ၣ်န့ၣ် ဘၣ်သ့ၣ်သ့ၣ်လီၤနီၤ. တမ့ၢ်လၢယဆၢအၢဆၢသီဝဲဒၣ်ပှၤကနၣ်တၢ်ဖိဘၣ်. ဘၣ်သ့ၣ်သ့ၣ်လီၤလၢနအိၣ်မူတထီဘၣ်. ဘၣ်သ့ၣ်သ့ၣ်လၢနအိၣ်မူကဖုသ့. ဘၣ်မနုၤလဲၣ် လံာ်စီဆှံတဲဒၣ် နမ့ၢ်ဆၢအိၣ်မူမုာ်လၤသးခု, နဆၢအိၣ်မူကၢအိၣ်ခိးလၢတၢ်သူၣ်ခုသးခုန့ၣ်, နဘၣ်ဟးဆှဲးဝဲဒၣ်တၢ်သ့ၣ်တဖၣ်အံၤ, တၢ်ကတိၤအၢကတိၤသီ, တၢ်လီတၢ်ဝ့ၤ, ဟးဆှဲးတၢ်မၤအၢမၤသီ, ဘျၢဒုန့ၣ် ဃုတၢ်ဃူတၢ်ဖိး မၤဃူမၤဖိးတၢ်. ခဲကဲအံၤ ပတဲအီၤဒ် နက့ၤတုၤလၢနဒၢး နမ့ၢ်ထံၣ်နဖိ နကတဲဒၣ်, သံထီဒၢ, တၢ်ဒ်န့ၣ်ဘၣ်တဲဒၣ်, တလိၣ်တဲလၢၤဘၣ်. နလၤအၢသံ, နပျုၢ်ဟီဧါ, နတကျိးသံဘၣ်ဟီဧါ, တၢ်ဒ်န့ၣ်တဘၣ်တဲလၢၤဘၣ်. ယီၢ်ဒ့ဆါညါ, တၢ်ခါဒုးဘၣ်ကဘျါလၢ်, ဘၣ်ဘျီယဘၣ်ကိၢ်ယစဲးစဲးဘျီ, ပှၤဟဲလၢ ပဘါထုကဖၣ်သကိးလၢဘျါလံ ပနာ်လံဝံၤလံလၢ, ပဆိလၢသးဝံၤ, ပှၤဟံၣ်ဖိဃီဖိဒူၣ်အံၤမ့ၢ်က့ၤလီၤ ဟးထီၣ်လၢတၢ်ချၢက့ၤလီၤလၢန့ၣ် လၢမ့ၢ်ကက့ၤတိၢ်ကီးမတၤတဂၤလဲၣ်နီၤ, ယဘၣ်ယိၣ်ထဲလီၤလၢ ပှၤကခွဲးထီၣ်တၢ်ဂ့ၢ်လၢ ဒီးမၤသးယါလီၤမုၢ်ဒီး လီၤဒီးတလီၤတိၢ်လီၤဆီမ့ၢ်န့ၣ် မတၤ ယဘၣ်ယိၣ်လၢကက့ၤတိၢ်ကီးပှၤယၤန့ၣ်, နီၢ်ကီၢ်န့ၣ်န့ၣ် နက့ၤန့ၣ် တဘၣ်ကတိၤလၢပှၤနီတဂၤဘၣ်န့ၣ်ဝံၤလီၤ, တဲလၢဘျါလံန့ၣ် ဝံၤလီၤ, ဘျါလံလၢဝံၤလီၤ တဘၣ်ကတိၤဝဲဒၣ် တၢ်သံဘၣ် နဘၣ်ကတိၤတၢ်မူ, နဘၣ်စးထီၣ်ကတိၤဝဲဒၣ်တၢ်မူ, နတကျၢၤတနိ တၢ်ဒ်န့ၣ်တဘၣ်တဲလၢၤတဂ့ၤ. ယဟ့ၣ်နၤဒိ, နတဲဒိနအိၣ်လၢကစၢၢ်ခိၣ်ဒၣ်လဲာ်, နကဲပှၤဖှီၣ်ပှၤယာ်တဂၤ, ဘၣ်သ့ၣ်နကျိၣ်နစ့တအိၣ်နီတဘးဘၣ်, ဘၣ်သ့ၣ်နစ့အိၣ်လီၤ 20 လီၤသး, လၢဒုးနဖိဟဲတဲနၤ မိၢ်ဧၢ ယလီၢ်ကီလ့ၣ်ယီၢ်တခိၣ်, ယလီၢ်ကီစဲးဘ့ၣ်တခိၣ်က့ၤ, ယလီၢ်ကီလ့ၣ်ယီၢ်တခိၣ်က့ၤ, နမ့ၢ်အိၣ်လၢမိၢ်လီၢ်နကစံးဆၢအီၤဒ်လဲၣ်. မ့မ့ၢ်လၢတဘျီခီၣ် မိၢ်ပၢ်နီၢ်ကစံးဆၢလၢ အတကျီသံကျါသံဘၣ်, ပမၤတန့ၢ်ဘၣ်, ပစ့တအိၣ်ဘၣ်, ပစ့အိၣ်လီၤ 20 လီၤ, ပကဲလီၤပှၤမုၢ်ဆ့ၣ်မုၢ်ဂီၤဖိလီၤ, ပကဲပှၤဖှီၣ်ဖိယာ်ဖိလီၤ. နတၢ်မုၢ်လၢ်န့ၣ်န့ၣ် လၢထီၣ်ပှဲၤထီၣ်တန့ၢ်ဘၣ်, တလိၣ်ဆိကမိၣ်ဃုာ်အီၤလၢၤတဂ့ၤ. လဲၤလဲၤလဲၤ လဲၤကျီလၢဝၣ်န့ၣ်, လဲၤဂဲၤဒီးနသကိးလၢန့ၣ်, မိၢ်ပၢ်နီၢ်ကစံးဆၢန့ၣ်, နာ်က့မ့မ့ၢ်မိၢ်ပၢ်လၢသ့ၣ်ညါတၢ်မ့ၢ်တၢ်တီ သ့ၣ်ညါကစၢ်ယွၤ နီၢ်နီၢ်ကီၢ်ကီၢ်န့ၣ် နဆိကမိၣ်ကစံးဆၢဝဲဒ်လဲၣ်. အိ ဖိမုၣ်ဖိခွါ နလီၢ်ကီလ့ၣ်ယီၢ်တခိၣ်ဧါ. OK, မ့မ့ၢ်ကန့ၣ်ဟီဒုန့ၣ် မိၢ်ကတဲနၤကဲအံၤ, လၢကစၢ်ယွၤကလုၢ်ကထါန့ၣ် တဲဒၣ်လၢနဘၣ်ဖှံလီၤဆိတၢ်, နမ့ၢ်ဖှံလီၤဝံၤမးလၢနက့ၤဒဲးအါထီၣ်ဘၣ်အံၤ တၢ်ချံနမ့ၢ်ဖှံလီၤတတိၢ်န့ၣ် က့ၤမဲထီၣ်ဒီဒူၣ်မး, နဘၣ်ဖှံလီၤဆိတၢ်ဝံၤလၢနက့ၤဒဲးဘၣ်ဒၣ်အံၤ. အဃိန့ၣ်န့ၣ် မိၢ်ကတဲနၤကဲအံၤ, နက့ၤကွၢ်လၢနဒၢးန့ၣ် နက့ၤဃုဝဲဒၣ် နတၢ်ဂဲၤလိာ်ကွဲအိၣ်ခါခါယၤ, ကါဆံးဆံးဖိတခိၣ်ဧါ, ဘၣ်သ့ၣ်အပှ့ၤကဲလီၤတဘးခံဘးလီၤ ပှ့ၤတထဲသိးလ့ၣ်ယီၢ်ဘၣ်. အိၣ်ခိၣ်ခိၣ်ယၤ နက့ၤဃုဝဲဒၣ်, ကဲနမ့ၢ်က့ၤဃုဝံၤလၢဒုန့ၣ်, မိၢ်ကတဲနၤ နလဲၤဟ့ၣ်ဝဲနသကိးလၢအနးဒိၣ်န့ၢ်နၤတဂၤန့ၣ်, နဃုဝဲနသကိးလၢအကါဖိတအိၣ်နီၢ်ခိၣ်ဒံးဘၣ်အိၣ်တဂၤ နလဲၤဟ့ၣ်အီၤန့ၣ်, နလဲၤဟ့ၣ်အီၤမ့ၢ်ဝံၤလၢဒုန့ၣ်န့ၣ် ဟဲက့ၤဒၣ်လၢမိၢ်မိၢ်အိၣ်, လၢမိၢ်မိၢ်အိၣ်ဘါထုကဖၣ်န့ၢ်နၤလၢကစၢ်ယွၤကဆှၢန့ၢ်နၤစဲးဘ့လၢအသီတခိၣ်. ပှၤလၢသ့ၣ်ညါကစၢ်ယွၤန့ၣ် အဝဲကတိၤတၢ်လီၤဆီမး, ဘၣ်ဆၣ်ကတိၤတၢ်မူအလီၤဆီဒံးမး, တၢ်လၢနထံၣ်ဝဲဒၣ်ကစၢ်ယွၤလၢအဂ့ၤဝဲန့ၣ်န့ၣ် နတၢ်ကတိၤန့ၣ်လီၤဆီ, နမ့ၢ်သ့ၣ်ညါလၢကစၢ်ယွၤဂ့ၤဝဲန့ၣ် နတၢ်ပာ်သး နတၢ်ထံၣ်ကစၢ်ယွၤ နတၢ်ကတိၤန့ၣ် ပိာ်ထွဲထီၣ်ခံလၢကၠီလီၤ. တလီၤသိးနကတိၤတၢ်လၢညါလၢၤဘၣ်. ကစၢ်ယွၤကလုၢ်ကထါန့ၣ် ပဘၣ်ပာ်လုၢ်ပာ်ပှ့ၤအီၤဒိၣ်န့ၢ်ဒံးတၢ်ခဲလၢာ်. ပကနၣ်လၢနၣ်ရံၣ်နၣ်ရံၣ်နာ်က့န့ၣ်န့ၣ် ပကနၣ်ကဲလီၤဘၣ်မနုၤဃိလဲၣ်, ဖဲနပာ်ဖျါထီၣ်ဝဲဒၣ် နမ့ၢ်ပာ်လုၢ်ပာ်ပှ့ၤဒၣ်ကစၢ်ယွၤကလုၢ်ကထါန့ၣ် နတဲသ့လၢနပာ်လုၢ်ပာ်ပှ့ၤစ့ၢ်ကီးကစၢ်ယွၤလီၤ. နမ့ၢ်ပာ်လုၢ်ပာ်ပှ့ၤကစၢ်ယွၤထဲထဲလဲၣ်န့ၣ် လီၣ်ဖျါလၢနပာ်လုၢ်ပာ်ပှ့ၤအကလုၢ်ကထါထဲလဲၣ်လီၤ. အခွဲးသးတသ့ဘၣ်နီၤ.